လၢကိးဂၤဒဲး, တနွံအံၤ ပကမၤလိသကိးအိၣ်ဘှံးနံၤတၢ်မၤလိ, တၢ်မၤလိ 8, February 13 သီတုၤလၢ 19 သီ, တၢ်မၤလိအခိၣ်တီန့ၣ်မ့ၢ်ဝဲဒၣ် မၤမုာ်ထီၣ်ယပှၤဂီၢ်မုၢ်တဖၣ်အသးတက့ၢ်. တနွံညါတၢ်မၤလိအံၤန့ၣ် တမ့ၢ်ထဲန့ၣ်လၢယၤတဂၤဘၣ်, ဒီးပသမူသကိးလၢတၢ်လီၢ်အယံၤစ့ၢ်ကီး ကမၤလိအါထီၣ်လၢ ဘၣ်ဃးဒီးအိၣ်ဘှံးနံၤတၢ်မၤလိခါဆူညါန့ၣ်မ့ၢ်နီၤ. တချုးလဲၤဒံးဆူညါဘၣ်ဃီန့ၣ် ပကဃ့ဘါထုကဖၣ်တၢ်မ့ၢ်နီၤ. အိၣ်လၢမူခိၣ်ဘၣ်သးဘိ စီဆှံယွၤပကစၢ်ဧၢ, ပစံးဘျုးဘၣ်နၤဒိၣ်မးလၢ နဟ့ၣ်ပှၤတၢ်ခွဲးတၢ်ယာ်ဒ်သိးပသုမၤလိသကိးနကလုၢ်နကထါအဃိန့ၣ်လီၤ. နကလုၢ်နကထါလၢပမၤလိတခါအံၤ ဒ်သိးကကဲဘျုးလၢပဂီၢ်, ဒီးတကးဒံးဘၣ်ကကဲဘျုးလၢပှၤအါဂၤအဂီၢ်စ့ၢ်ကီး, ပမၤစၢၤဘၣ်ပတၢ်ရဲၣ်တၢ်ကျဲၤတခါအံၤ, ဒီးပျဲလီၤဘၣ်နသးမုၢ်စီဆှံကပၢဆှၢဘၣ်ပှၤ တၢ်လၢပစံးကတိၤသ့ၣ်တဖၣ် ကလဲၤသးလၢအဂ့ၤအဂီၢ် ကဘၣ်နသးကသ့အဂီၢ်စ့ၢ်ကီးန့ၣ်တက့ၢ်. အိၣ်ဒီးပှၤလၢတၢ်ရဲၣ်တၢ်ကျဲၤတုၤလၢအကတၢၢ်အကတၢၢ်တစုစ့ၢ်ကီးန့ၣ်တက့ၢ်. ပာ်လီၤသူၣ်ပသးလၢနစုပူၤလီၤ. တူၢ်လိာ်ဘၣ်ပှၤ တူၢ်ဘၣ်ပဝဲဒ်တၢ်ဘၣ်နသးစ့ၢ်ကီးန့ၣ်တက့ၢ်. ဃ့တၢ်ခီဖျိ ပှၤယ့ၣ်ၡူးခရံာ်မံၤလီၤ. မူခိၣ်ဘၣ်သးဘိ စီဆှံယွၤပကစၢ်ဧၢ, အၤမ့ၣ်. တၢ်မၤလိတခွါထၢအံၤမ့ၢ်နီၤ, တၢ် 13 နွံအံၤန့ၣ် ပမၤလိဝဲဒၣ်ဝံယၡါယၤ, ဝံယၡါယၤအလံာ်ဒီတဘ့ၣ်လၢာ်မ့ၢ်နီၤ. ခဲကနံၣ်အံၤပတုၤအီၤလၢ အဝဲဝံတၢ်မၤလိ 8 လၢအမ့ၢ်ဝဲဒၣ် ဝံယၡါယၤအဆၢဒိၣ် 40 မ့ၢ်နီၤ. လံာ်စီဆှံအဆၢလၢဘၣ်တၢ်ဃုထၢအီၤလၢတနွံညါအံၤအဂီၢ်န့ၣ် ပထံၣ်န့ၢ်အီၤလၢ ယၡါယၤအခိၣ် 40 ဆၢဖိ 9 စံးဝဲဒၣ်ဒ်လဲၣ်န့ၣ်, ပှၤလၢအဟဲစိာ်တၢ်သးခုကစီၣ်ဆူစံယိၣ်တဂၤဧၢ, လဲၤထီၣ်ဆူကစၢၢ်ထီအဒီခိၣ်, ထုးထီၣ်နကလုၢ်ဒီးတၢ်အဂံၢ်အဘါ, ပှၤလၢအဟဲစိာ်တၢ်သးခုကစီၣ်ဆူယရူၤၡလ့ၣ်တဂၤဧၢ, ထုးထီၣ်အီၤတက့ၢ်, ပျံၤတၢ်တဂ့ၤ, စံးလၢယူဒၤအဝ့ၢ်တဖၣ်, ကွၢ်ကွၢ်, သုကစၢ်န့ၣ်တက့ၢ်. လံာ်စီဆှံတဆၢအံၤ အတဲတၢ်ဂ့ၢ်ဘၣ်ဃးဒီး ပှၤလၢအဟဲစိာ်တၢ်သးခုကစီၣ် လၢဝ့ၢ်ယရူၤၡလ့ၣ်အအိၣ်မ့ၢ်နီၤ. တနွံညါအံၤ ပကမၤလိထဲဝံယၡါယၤ 40 န့ၣ်လီၤ. ဝံယၡါယၤ 40 အပူၤတဲဖျါယွၤမ့ၢ်မတဂၤ, ယွၤအစိကမီၤ, ဒီးယွၤလၢပဘူၣ်ထီၣ်ဘါထီၣ်အီၤတဂၤအံၤန့ၣ် အရ့ဒီးအပှၤဂီၢ်မုၢ်ဒ်လဲၣ်န့ၣ်လီၤ. ဒီးဝံယၡါယၤဟ့ၣ်ကူၣ်ပှၤဒ်လဲၣ်ဃီလဲၣ်န့ၣ်, ပကစံးဆၢယွၤအတၢ်ကိးပှၤဒ်လဲၣ်. ဒီးပကမၤလိတၢ်ယဲၢ်ထံၣ်တနွံညါအံၤအဂီၢ်န့ၣ် အခိၣ်တီကတၢၢ်န့ၣ် မၤမုာ်ထီၣ်ယပှၤဂီၢ်မုၢ်အသး, ဒီးခံထံၣ်တထံၣ်န့ၣ် ကဲဝဲဒၣ်အိၣ်ကတဲာ်ကတီၤပာ်အသး, သၢထံၣ်တထံၣ်န့ၣ် စံၣ်တဲၤတဲလီၤတၢ်သးခုကစီၣ်, ဒီးလွံၢ်ထံၣ်တထံၣ်န့ၣ် တၢ်ဂံၢ်တၢ်ဘါ, ယွၤန့ၣ်အိၣ်ဒီးတၢ်ဂံၢ်တၢ်ဘါ အိၣ်ဒီးတၢ်သးကညီၤတၢ်မ့ၢ်နီၤ, ဒီးလၢအလီၢ်ခံကတၢၢ်န့ၣ် ဘၣ်ဘူၣ်ထီၣ်ဘါထီၣ်ယွၤဒ်လဲၣ်ဒ်လဲၣ်န့ၣ်လီၤ. ယနာ်ယဲလၢတၢ်မၤလိတနွံညါကကဲဘျုးလၢသုအဂီၢ်, ဒီးယနာ်ယဲလၢခါဆူညါစ့ၢ်ကီး သုကမၤလိသကိးတၢ်မၤလိဒီးပှၤစ့ၢ်ကီးန့ၣ်လီၤ. ခဲအံၤန့ၣ် တၢ်မၤလိလၢပကမၤလိလၢတနံၤညါအံၤအဂီၢ်န့ၣ် ကဲဝဲဒၣ် Sunday, တၢ်မၤလိအခိၣ်တီန့ၣ်မ့ၢ်ဝဲဒၣ်မၤမုာ်တၢ်လၢဆူညါအဂီၢ်, ဒီးလံာ်စီဆှံအဆၢန့ၣ် ပထံၣ်န့ၢ်အီၤဖဲယၡါယၤအခိၣ် 40 အဆၢဖိ 1 ဒီး 2 န့ၣ်လီၤ. တချုးလၢပဖးလံာ်စီဆှံတဆၢအံၤဘၣ်အခါန့ၣ် ဝံယၡါယၤအဆၢဒိၣ် 1 တုၤလၢ 39 န့ၣ် နဲၣ်ဖျါတၢ်ဂ့ၢ်ဘၣ်ဃးပှၤအံၣ်စရ့လးဖိ အိၣ်မူအဆၢကတီၢ်ဖဲယၡါယၤအိၣ်မူအဆၢကတီၢ်မ့ၢ်နီၤ, ဒီးတၢ်စံးပာ်လၢခါဆူညါဘၣ်ဃးအကလုာ်အိၣ်လၢအဃိၣ်ဃၢၤတဖၣ်န့ၣ်လီၤ. ဖဲအံၤ ယၡါယၤ 40 ဒီးဆူညါန့ၣ် တဲတၢ်ဘၣ်ဃးဒီးခါဆူညါအဂ့ၢ် တၢ်ဂ့ၢ်လၢအဘၣ်ဃးခံထံၣ်, ဒီးပမ့ၢ်ဖးဝံယၡါယၤ 40 န့ၣ် ပကထံၣ်ဘၣ်ခံထံၣ်, တၢတထံၣ်န့ၣ် ဘၤဘူလိၣ်အတၢ်ဟံးထီၣ် ပှၤယူဒၤဖိသ့ၣ်တဖၣ်ဒီးက့ၤကိးဝဲဒၣ်လၢအကီၢ်, ပှၤယူဒၤဖိသ့ၣ်တဖၣ်ကဘၣ်က့ၤကဲကုၢ်န့ၣ်လီၤမ့ၢ်နီၤ. ခံထံၣ်တထံၣ်န့ၣ် ပာ်ဖျါထီၣ်ဝဲဒၣ်လၢမ့ၡံယၤအတၢ်ဟဲန့ၣ်လီၤ. ဒီးပမ့ၢ်ကွၢ်ဖဲတၢ်ဝဲပကထံၣ်ဘၣ်, တၢတထံၣ်န့ၣ် ပှၤယူဒၤဖိသ့ၣ်တဖၣ် အဝဲသ့ၣ်ဘၣ်လဲၤကဲကုၢ်လၢကီၢ်အဂၤ, ဒီးခံထံၣ်တထံၣ်န့ၣ် ယွၤပာ်ဖျါထီၣ်ဝဲဒၣ်လၢ မ့ၡံယၤကဟဲလီၤ. အခီပညီန့ၣ် ကစၢ်ယ့ၣ်ၡူးခရံာ်ကဟဲလီၤမ့ၢ်နီၤ. ဖဲအံၤ ဝံယၡါယၤ 40 ဆၢဖိ 1 ဒီး 2, မၤမုာ်ထီၣ်က့ၤယပှၤဂီၢ်မုၢ်တက့ၢ်. ဒ်ကစၢ်စံးဝဲဒၣ်, ကတိၤတၢ်မုာ်တၢ်ပၢၤဒီးပှၤယရူၤၡလ့ၣ်ဖိတက့ၢ်. ဒီးစံးဘၣ်အီၤလၢအဒုးတၢ်ယၤတၢ်ဝံၤလံ, လၢအတၢ်ဒဲးဘးပျၢ်လံ, လၢအဘၣ်လံတၢ်ခံစးလၢအတၢ်ဒဲးဘးအဃိလၢယွၤအစုပူၤလံ. ဖဲပဖးလံာ်စီဆှံတခါအံၤန့ၣ် ပကထံၣ်ဘၣ်လၢ ယွၤတဲဝဲဒၣ်အပှၤဂီၢ်မုၢ်သ့ၣ်တဖၣ်လၢ တၢ်လၢအဝဲသ့ၣ်တူၢ်ဘၣ်ဝဲသ့ၣ်တဖၣ်န့ၣ် ကကတၢၢ်အံၤမ့ၢ်နီၤ, လဲၤမၤမုာ်အဝဲသ့ၣ်, အခီပညီန့ၣ် ယွၤဟ့ၣ်ဒုးအဝဲသ့ၣ်တၢ်အၢၣ်လီၤအီလီၤလီၤ. ပမ့ၢ်ကွၢ်ဖဲ ပမ့ၢ်ကွၢ်ကဒါက့ၤလၢဝံယၡါယၤ 39, 38 န့ၣ် ပကထံၣ်ဝဲဒၣ် စီၤပၤ ဃံးစကံယၤအတၢ်အိၣ်မူ အဆိးက့ ဒီးယွၤမၤဘျါက့ၤအီၤ, ဒီးဖဲန့ၣ် ထံကီၢ်လၢအဂၤ ဘၤဘူလိၣ် တမှံၤတဖျိးဟဲလၢအကီၢ်ဒီးသံကွၢ်အီၤ ဘၣ်မနုၤဃိ နဘျါက့ၤလဲၣ် နဘျါက့ၤဒ်လဲၣ်ဃီလဲၣ်. အဝဲသ့ၣ်နာ်က့ၤခီဖျိလၢအဝဲသ့ၣ်ထံၣ်ဘၣ်ဝဲတၢ်လီၤလး, ခီဖျိလၢယွၤဟ့ၣ်ဝဲဒၣ် စီၤပၤဃံးစကံယၤလၢ အဝဲန့ၣ် ကဒုးအိၣ်မူဝဲဒၣ်ခါဆူညါ 15 နံၣ်န့ၣ် ပျးဝဲဒၣ်တၢ်လီၤလးလၢ မုၢ်နၣ်ရံၣ်န့ၣ် က့ၤကဒါက့ၤလၢအလီၢ်ခံမ့ၢ်နီၤ. အဃိန့ၣ် ပှၤတခီဘီမုၢ်ဖိလၢ ကွၢ်မုၢ်ကွၢ်လါသ့ၣ်တဖၣ်စ့ၢ်ကီး အဝဲသ့ၣ်ထံၣ်ဘၣ်ဝဲဒၣ်တၢ်လီၤလးန့ၣ်လီၤ. လၢတၢ်န့ၣ်အဃိန့ၣ် အဝဲသ့ၣ်လီၤကမၢကမၣ် ဒီးနၢ်ဟူဝဲဒၣ်လၢစီၤပၤတခါအံၤ စီၤပၤတဂၤအံၤ ဘျါက့ၤအဃိန့ၣ်န့ၣ် အဝဲသ့ၣ်ဟဲဟးဒီးသံကွၢ်သံဒိးတၢ်မ့ၢ်နီၤ. ဖဲအံၤန့ၣ် စီၤပၤဃံးစကံယၤန့ၣ် တပျးဝဲဒၣ်ယွၤ, ယွၤလၢမၤဘျါအီၤတဂၤဘၣ်. ခီပညီန့ၣ် တနဲၣ်ဝဲဒၣ်ပှၤသ့ၣ်တဖၣ်လၢကဘၣ်သ့ၣ်ညါယွၤန့ၣ်ဘၣ်. အပျးဝဲဒၣ်အနိၣ် အတၢ်လီၢ်တၢ်ကျဲ တၢ်ထူးတၢ်တီၤသ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိန့ၣ် ယွၤတဲဝဲဒၣ် ခီဖျိလၢနတၢ်ဃုထၢအဃိန့ၣ်န့ၣ် နပှၤဂီၢ်မုၢ်သ့ၣ်တဖၣ်အံၤန့ၣ် ကဘၣ်လဲၤကဲကုၢ်လၢထံကီၢ်တဘ့ၣ်န့ၣ်လီၤ. ခီဖျိလၢခိၣ်နၢ်အဃိန့ၣ် တဘျီတခီၣ် ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်တူၢ်တၢ်န့ၣ်လီၤ. ခံခါတခါအံၤန့ၣ် ပှၤယူဒၤဖိသ့ၣ်တဖၣ်စ့ၢ်ကီး အဝဲသ့ၣ်အၢသီမ့ၢ်နီၤ, တလူၤမၤပိာ်ထွဲထံ ယၤတၢ်ဘၣ်သးဘၣ်အဃိန့ၣ် အဝဲသ့ၣ်စ့ၢ်ကီးတူၢ်ဘၣ်ဝဲဒၣ် အဝဲသ့ၣ် တၢ်လၢအဝဲသ့ၣ်မၤဝဲဒၣ်အဘူးအလဲန့ၣ်လီၤ. ဝံယၡါယၤ 40 န့ၣ် အကဲဝဲဒၣ်တၢ်ကစီၣ်တခါလၢအတဲပာ်စၢၤဝဲဒၣ် ခါဆူညါအနံၣ် 150 အဂီၢ်မ့ၢ်နီၤ. ခီပညီန့ၣ် ပှၤယူဒၤဖိသ့ၣ်တဖၣ်ဖဲအဒိးန့ၢ်ဘၣ်ဝဲတၢ်ကစီၣ်တခါအံၤအခါန့ၣ် အဝဲသ့ၣ်တလဲၤကဲဘၣ်ကုၢ်ဒံးဘၣ်. ဘၣ်ဆၣ်သနာ်က့န့ၣ် အဝဲသ့ၣ်ကလဲၤကဲဘၣ်ကုၢ်လီၤ. တၢ်နးတၢ်ဖှီၣ်န့ၣ် အဝဲသ့ၣ်ဒိးန့ၢ်ဘၣ်ဝဲ ဒီးခိးကွၢ်လၢ်ဝဲဒၣ်လၢကဘၣ်လဲၤကဲဝဲဒၣ်ကုၢ်န့ၣ်လီၤ. ဘၣ်ဆၣ်သနာ်က့ ယွၤဟ့ၣ်ဝဲဒၣ်တၢ်အၢၣ်လီၤအီလီၤလၢ အဝဲသ့ၣ်လဲၤတူၢ်ဘၣ်ဆၣ်သနာ်က့န့ၣ် ယွၤကဆှၢကဒါက့ၤဝဲသ့ၣ်လၢအဝဲသ့ၣ်ကစၢ်ကီၢ်န့ၣ်လီၤ. တဘျီတခီၣ်လၢပတၢ်အိၣ်မူပူၤန့ၣ် ဒ်သိးဒီးစီၤယိၤဘးန့ၣ် တၢ်လၢအတူၢ်ဘၣ်ဝဲန့ၣ် တူၢ်ဘၣ်ဝဲ, ဘၣ်ဆၣ်သနာ်က့ အတၢ်အိၣ်မူန့ၣ် ကလဲၤသးဒ်လဲၣ်န့ၣ် တသ့ၣ်ညါဝဲဒၣ်ဘၣ်. လၢအလီၢ်ခံကတၢၢ်အီၤဒ်န့ၣ် ခီဖျိလၢအတၢ်စူၢ်တၢ်နာ်အဃိန့ၣ်ဒီး ယွၤမၤစၢၤကဒါက့ၤအီၤ, ယွၤဆိၣ်ဂ့ၤကဒါက့ၤအီၤ. ပမ့ၢ်ကွၢ်ဖဲယိၤဟၣ်ခိၣ် 16 ဆၢဖိ 33 န့ၣ် လံာ်စီဆှံလၢအဆၢလၢယွၤတၢ်အၢၣ်လီၤအီလီၤလၢပဂီၢ်န့ၣ် အိၣ်ဒီဒူၣ်ညါမ့ၢ်နီၤ. ယဃုထၢတဆၢဖဲအံၤ ယိၤဟၣ်ခိၣ် 16 ဆၢဖိ 33 န့ၣ်, ယစံးဘၣ်တဲဘၣ်သုတီတီလိၤလိၤ, လၢသုမဲာ်ထံကလီၤ ဒီးသုကဟီၣ်ကယဲၢ်လီၤ. မ့မ့ၢ်ဟီၣ်ခိၣ်န့ၣ် ကသးခုလီၤ. ဒီးသုဝဲဒၣ်အံၤ သုကသူၣ်အုးသးအုး, ဘၣ်ဆၣ်ဒီးသုတၢ်သးအုးန့ၣ် ကကဲကဒါက့ၤလၢတၢ်သးခုလီၤ. လံာ်စီဆှံတၢ်အၢၣ်လီၤအီလီၤ ကစၢ်ယ့ၣ်ၡူးခရံာ်တဲဒၣ်ဒီးအပျဲၢ်အဘီၣ်မ့ၢ်နီၤ, ဒီးမုၢ်တနံၤသုကအိၣ်ဒီးတၢ်သူၣ်အုးသးအုး, ဘၣ်ဆၣ်သနာ်က့န့ၣ် သုကဒိးန့ၢ်ဘၣ်ကဒါက့ၤတၢ်သူၣ်ခုသးခုလီၤ. ခဲခဲအံၤ တၢ်မၤလိလၢခါဆူညါအဂီၢ်န့ၣ်န့ၣ် ပကဟ့ၣ်ကဒါက့ၤလၢ ပသရၣ်စိၤစိၤအစုပူၤမ့ၢ်နီၤ. မုၢ်ခံနံၤတၢ်မၤလိ, တၢ်အိၣ်တၢ်ဆိး, တၢ်ကလုၢ် ဒီးတၢ်ဘှီကျဲ. အခိၣ်တီအဂ့ၤဒိၣ်မးမ့ၢ်နီၤ, ဖဲ တၢ်အိၣ်တၢ်ဆိးန့ၣ် ခီမ့ၢ်ယွၤအတၢ်အိၣ်တၢ်ဆိးဒီးပှၤ, ဒီးယွၤအကလုၢ်ကထါ, ဒီးတၢ်ဘှီကျဲန့ၣ် တၢ်ပီၢ်ယၢ်လီၤက့ၤသးမ့ၢ်နီၤ. ဒီးပမ့ၢ်ကွၢ်ဖဲအံၤ, ဖဲဝံယၡါယၤအခိၣ် 40 အဆၢဖိ 1 တုၤလၢ 8 န့ၣ်မ့ၢ်နီၤ, ပသးသမူန့ၣ် မ့ၢ်ဒၣ်တစိၢ်တလီၢ်လီၤ. ပတအိၣ်မူလီၤထူလီၤယိာ်ဘၣ်. ပလီၤဂာ်ဒီးသ့ၣ်ဧိၤလၢ်ဧိၤ ဖီဧိၤသံၣ်ဧိၤသ့ၣ်တဖၣ်လီၤ. အဆၢကတီၢ်ဘၣ်လီၤညိၤလီၤဘဲဒီးဟးဂီၤဝဲဒၣ်လီၤ. ဘၣ်ဆၣ်သနာ်က့ ယွၤအတၢ်အၢၣ်လီၤအီလီၤလၢအဂၢၢ်အကျၢၤတခါန့ၣ် ဂ့ၤဒိၣ်မးမ့ၢ်နီၤ, တဲဝဲဒ်လဲၣ်ဖဲအံၤမ့ၢ်နီၤ. တဲဝဲဒၣ် ဖဲဝံယၡါယၤအခိၣ် 40 ဆၢဖိ 8 န့ၣ်, မ့မ့ၢ်ပကစၢ်အကလုၢ်ကထါန့ၣ် ကအိၣ်ကဆိးဝဲလီၤထူလီၤယိာ်လီၤ. ဂ့ၤဒိၣ်မးလီၤဖဲအံၤမ့ၢ်နီၤ, ယွၤအကလုၢ်ကထါကအိၣ်ဝဲဒၣ်လီၤစိၤလီၤထီလီၤမ့ၢ်နီၤ. ဒီးအဃိန့ၣ် ဖဲပှၤအံၣ်စရ့လးဖိသ့ၣ်တဖၣ်အဆိးကတၢၢ် အဝဲသ့ၣ်အိၣ်ဝဲဒၣ်လၢကုၢ်အလီၢ် ဒီးအဝဲသ့ၣ်န့ၣ်ဟးသဒၣ်ဝဲဒၣ် ခီဖျိအဝဲသ့ၣ်ဂ့ၢ်လိာ်ယွၤ, လဲၤသဒၣ်ယွၤလီၤ. လၢတၢ်န့ၣ်အဃိန့ၣ်မ့ၢ်နီၤ, လၢတၢ်န့ၣ်အဃိန့ၣ် အဝဲသ့ၣ်လုၢ်သ့ၣ်ခါပတာ်ယွၤအဃိန့ၣ် ယွၤတအိၣ်တဆိးလၢအဝဲသ့ၣ်အသိးအကျါလၢၤဘၣ် ဖဲန့ၣ်မ့ၢ်နီၤ. တမ့ၢ်ကွၢ်ဒၣ်ဖဲ ဘၣ်မနုၤအဃိလဲၣ် ယွၤကတိၤဒီးအဝဲသ့ၣ်လီၤ. တံၤအီၤန့ၣ်ယတၢ်လုၢ်ဟံၣ်, ဒီးယကအိၣ်ကဆိးလၢသုကျါလီၤ. ဖဲ 2 မိၤၡ့ခိၣ် 25 ဆၢဖိ 8 တုၤ 16 န့ၣ်မ့ၢ် ဆၢဖိ 16 စ့ၢ်ကီး, ယွၤတဲဝဲ တံၤအီၤန့ၣ်ယတၢ်လုၢ်ဟံၣ်ဒီးယကအိၣ်ဒီးနသုလီၤ. ဘၣ်ဆၣ်ပှၤအံၣ်စရ့လးဖိသ့ၣ်တဖၣ် လုၢ်သ့ၣ်ခါပတာ်ယွၤတၢ်သိၣ်တၢ်သီလီၤ. လၢတၢ်န့ၣ်အဃိန့ၣ် ယွၤဟးသဒၣ်က့ၤအဝဲသ့ၣ်လၢအတၢ်လုၢ်ဟံၣ်ပူၤလီၤမ့ၢ်နီၤ. ယွၤကလုၢ်ကထါ ပတဲယွၤကလုၢ်ကထါမ့ၢ်နီၤ အိၣ်ဒၣ်လီၤထူလီၤယိာ်အဃိန့ၣ် မ့ၢ်တၢ်သူၣ်မုာ်သးမုာ်ဒီးပဝဲဒၣ်နၤသ့ၣ်တဖၣ်လီၤ. ဒီးဟ့ၣ်ပှၤတၢ်မုၢ်လၢ်, ဟ့ၣ်ပှၤတၢ်သူၣ်မုာ်သးမုာ်, ဟ့ၣ်ပှၤတၢ်သူၣ်ခုသးခု လၢခါဆူညါ မုၢ်နံၤမုၢ်သီလၢကဟဲသ့ၣ်တဖၣ်စ့ၢ်ကီးလီၤမ့ၢ်နီၤ. လၢပမ့ၢ်ဝဲဒၣ် နီၢ်သးပှၤအံၣ်စရ့လးဖိသ့ၣ်တဖၣ်မ့ၢ်နီၤ. ဒီးပကကွၢ်ဒီးဖဲအံၤ လၢပတဲလၢယွၤကလုၢ်ကထါမ့ၢ်နီၤ, ယွၤကလုၢ်ကထါစံးပဝဲဒၣ်နၤသ့ၣ်တဖၣ်မုာ်ဒိၣ်ဘၣ်. မ့မ့ၢ်ကွၢ်ဒၣ်ဖဲ ဝံယၡါယၤမ့ၢ်နီၤ, ဝံယၡါယၤခိၣ် 65 အဆၢဖိ 24 န့ၣ်, ဝံယၡါယၤခိၣ် 65 အဆၢဖိ 24 န့ၣ် တဲဝဲဒ်လဲၣ်မ့ၢ်နီၤ, ဖဲ ဒီးတၢ်ကမၤအသးလၢအဝဲသ့ၣ်တချုးကိးထီၣ်ဒံးဘၣ်န့ၣ် ယကစံးဆၢတၢ်လီၤ. ဒီးကကိးထီၣ်အဝဲအဖၢမုၢ်န့ၣ် ယကဒိကနၣ်လီၤ. Wow, တၢ်အၢၣ်လီၤအီလီၤသ့ၣ်တပှဲၤဒၣ်နၤသ့ၣ်တဖၣ်မး ဂ့ၤဒိၣ်မးလီၤနီၤ, ဂ့ၤဒိၣ်မးလီၤ. လၢတၢ်န့ၣ်အဃိမးနီၤ ပကလဲၤဝဲဒၣ်လၢတၢ်သံကွၢ်ခံထံၣ်တထံၣ်မးနီၤ ဖဲဖဲ တၢ်ကတဲာ်ကတီၤလၢအလိၣ်ဝဲမနုၤတခါလၢယွၤအတၢ်ဟဲအဂီၢ်န့ၣ်လဲၣ်. ထံၣ်ဒီးဖဲဝံယၡါယၤ 40 အဆၢဖိ 3 တုၤလၢ 5 မးနီၤ ဖဲဖဲန့ၣ်, ဒီးပမ့ၢ်ဖးန့ၣ် ပထံၣ်အီၤဖဲဖဲ ဘၣ်ဃးဒီးလၢ တၢ်လီၢ်တၢ်ကျဲဖဲ ဝ့ၢ်ယရူၤၡလ့ၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ်မးနီၤ တမ့ၢ်တၢ်လီၢ်လၢအပၢၤဘၣ်, အိၣ်န့ၣ်ကစၢၢ်ကလိလၢလၢ်လၢ်, မ့ၢ်ပဖးဒီးပထံၣ်ဝဲဒၣ်ဖဲလီၤ, ပထံၣ်ဝဲဒၣ်လီၤမးနီၤ ဖဲဖဲတဲဝဲလဲၣ် တၢ်အကလုၢ်သီၣ်ထီၣ်လၢပှၢ်မုၢ်ကနၢ, ကတဲာ်ကတီၤယွၤအကျဲ လၢမံၤခိၣ်သိလးန့ၣ်, မၤလိာ်အကျဲမုာ်တဘိ လၢပကစၢ်အဂီၢ်န့ၣ်တက့ၢ်. ဒီးပမ့ၢ်ဆဲးဖးလီၤဖဲန့ၣ် ပထံၣ်ဒၣ် တၢ်လီၢ်တၢ်ကျဲန့ၣ် အိၣ်ဒၣ်ကစၢၢ်ကလိ တၢ်လီၢ်တၢ်တူၢ် တၢ်လူၢ်တၢ်တြီၤ တၢ်သ့ၣ်တဖၣ်န့ၣ် ပကဘၣ်မၤဘျၢက့ၤ, ပဘၣ်မၤလိာ်ထီၣ် ဘၣ်မၤပှဲၤထီၣ်က့ၤ တၢ်အက့ၣ်သ့ၣ်တဖၣ်ဘၣ်မၤလိာ်ထီၣ်က့ၤ. ဖဲဖဲအံၤပထံၣ်ဘၣ်တၢ်လီၤဆီလီၤမးနီၤ. ဒီးဒ်သိးဒီးစီၤပၤတဂၤ ကဟဲဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်အံၤဒီး ပကြၢးမၤလိာ်ထီၣ်ဝဲဒၣ်လီၤမးနီၤ, မၤဘျ့ထီၣ်ဝဲဒၣ်လီၤ. ဒီးယတၢ်လဲၤခီဖျိအိၣ်ဝဲဒၣ်တဘျီ, အကဲဝဲဒၣ် ကီၢ်ခိၣ်ကဟဲဟးဝဲဒၣ်လၢပတၢ်လီၢ်တၢ်ကျဲလီၤ. ပအိၣ်တၢ်လီၢ်န့ၣ်, ဒီးလၢအပူၤကွံာ်ကျဲတဘျ့ယၤဘၣ်. ဘၣ်ဆၣ်သနာ်က့ ကီၢ်ခိၣ်တချုးဟဲဒံးဘၣ်ခါန့ၣ်မးနီၤ, ကီၢ်ခိၣ်တချုးဟဲဒံးဘၣ်ခါန့ၣ် ပှၤမၤဘျ့ထီၣ်ဝဲဒၣ်ကျဲ, ကျဲသ့ၣ်တဖၣ်ဘျ့ဂ့ၤမး, ဒီးအဝဲဟဲဝဲဒၣ်လီၤ. ဒ်န့ၣ်အသိးလီၤ ပဝဲဒၣ်နၤသ့ၣ်တဖၣ်စ့ၢ်ကီး ဖဲဖဲပတဲလၢ စီၤပၤ, စီၤပၤမး စီၤပၤတဖၣ်အစီၤပၤ, ကစၢ်တဖၣ်အကစၢ်, လၢမ့ၢ်ဝဲဒၣ်ယွၤလၢပဘူၣ်ပဘါဒီးအကဟဲဝဲဒၣ်လီၤ. ဒီးပကြၢးကတဲာ်ကတီၤဝဲဒၣ်အကျဲဒိၣ်မးစ့ၢ်ကီးလီၤမးနီၤ. ဖဲပတဲကတဲာ်ကတီၤကျဲ တၢ်ပီၢ်ယၢ်လီၤက့ၤသးမးနီၤ. ဘၣ်ဆၣ်သနာ်က့ ပမ့ၢ်တဲလၢ တၢ်ပီၢ်ယၢ်လီၤက့ၤသးန့ၣ် ပဘၣ်ပီၢ်ယၢ်လီၤက့ၤသးနီၢ်နီၢ်လီၤမးနီၤ. ဒီးယွၤလၢပဘူၣ်ပဘါတဂၤအံၤမးနီၤ, အဝဲ ပမ့ၢ်တဲလီၤလၢဝ့ၢ်ယရူၤၡလ့ၣ်န့ၣ်မး တလိၣ်လၢပလိၣ်ဘၣ်ဝဲ, လိၣ်ဘၣ် လဲၤတ့ထီၣ်ကျဲမၤပှဲၤထီၣ်ကျဲနီၢ်နီၢ်တမ့ၢ်ဘၣ်မးနီၤ. ယွၤလၢပဘူၣ်ပဘါတဂၤအံၤန့ၣ် အဝဲအိၣ်ဒၣ်ဒီးအလ့ၣ်ကဟၣ်န့ၣ် အယူၤလၢတၢ်ဖးဖီသ့လီၤ. အဃိန့ၣ် တလိၣ်လၢပလဲၤမၤပှဲၤကျဲဘၣ်. မ့မ့ၢ်တခီလိၣ်ဘၣ်ပမၤဘျ့ထီၣ်က့ၤ ပမၤလိာ်ထီၣ်က့ၤပသး လၢပသး ပတၢ်ပီၢ်ယၢ်လီၤက့ၤပသးမးနီၤ. အဃိန့ၣ် ပထံၣ်ဘၣ်ဖဲ လၢလံာ်စီဆှံအသီပူၤန့ၣ် ပှၤလၢကတဲာ်ကတီၤမၤဘျ့ထီၣ်ကျဲန့ၣ်အိၣ်ဒၣ်တဂၤ မ့ၢ်ဒၣ်စီၤယိၤဟၣ်ဘျၢတၢ်လီၤ. ဒီးဖဲပကွၢ်ဝဲမးသဲခိၣ်မးနီၤ, မးသဲခိၣ် 3 န့ၣ် အဝဲဟီဒၣ်လၢ ကိးပသူထီၣ်ဝဲဒၣ်လီၤ. တဲဝဲဒ်လဲၣ် ဖဲမးသဲခိၣ် 3 ဆၢဖိ 2 န့ၣ်, ဒီးပီၢ်ယၢ်လီၤက့ၤသုသးတက့ၢ်. အဂ့ၢ်ဒ်အံၤ, မူခိၣ်အဘီအမုၢ်န့ၣ်ဘူးထီၣ်လံ. စီၤယိၤဟၣ်ဘျၢလဲၤဒီးစံၣ်တဲၤတဲလီၤဝဲဒၣ်လီၤ. ဟီသရၣ်ဝဲဒၣ်လီၤ. ဒီးမၢပှၤပီၢ်ယၢ်လီၤက့ၤပသး, ဒီးဒိးဘျၢသးလၢယွၤသးစီဆှံလီၤမး. ဒီးဖဲမၤကူးခိၣ်တဲဝဲဒ်လဲၣ်, ဖဲမၤကူးခိၣ် 1 ဆၢဖိ 4 န့ၣ်, တၢ်ဒိးဘျၢသး ဘၣ်ဃးဒီးတၢ်ပီၢ်ယၢ်လီၤက့ၤအသးလၢတၢ်ပျၢ်တၢ်ဒဲးဘးန့ၣ်တက့ၢ်. အဃိန့ၣ်ဖဲ ပကဘၣ်ပီၢ်ယၢ်လီၤက့ၤပသး, ပကဘၣ်ဘှီလိာ်က့ၤပကျဲ ဒီးပကဘၣ်ဃၣ်ဒူၣ်ချၢက့ၤပသးလၢတၢ်ဒဲးဘးသ့ၣ်တဖၣ်မးနီၤ, ဒ်သိးဒီးပကဒိးန့ၢ်ဘၣ်ယွၤအတၢ်ပျၢ်ကွံာ်, ဒီးယွၤကအိၣ်ကဆိးလၢပတၢ်အိၣ်မူပူၤန့ၣ်လီၤ. မ့ၢ်တၢ်အရ့ဒိၣ်သ့ၣ်တဖၣ်လီၤမးနီၤ, ဒီပုၢ်ဝဲၢ်သ့ၣ်မးနီၤ. ဒီးဝံယံးရမံယၤခိၣ် 31 အဆၢဖိ 31 တုၤလၢ 34 မး, ကွၢ်ကွၢ်, ယွၤစံးဝဲဒၣ်, မုၢ်တနံၤတဖၣ်ကဟဲဝဲလၢယကအၢၣ်လီၤအီလီၤတၢ်အသီ, ဒီးပှၤအံၣ်စရ့လးအဟံၣ်ဖိ, ဒီးယူဒၤအပှၤဟံၣ်ဖိလီၤ. တမ့ၢ်ဘၣ်ဒ်တၢ်အၢၣ်လီၤအီလီၤလၢယအၢၣ်လီၤ ဒီးအပၢ်တဖၣ် ဖဲမုၢ်တနံၤလၢယဟံးဃာ်အစု ဒ်သိးယကဒုးဟးထီၣ်ကွံာ်အီၤလၢကီၢ်အဲၤကူပတူးအပူၤန့ၣ်ဘၣ်. တၢ်အၢၣ်လီၤအီလီၤန့ၣ်မ့ၢ်တၢ်မၤဟးဂီၤအီၤ, ဒီးတၢ်ညိကွံာ်အီၤလီၤ. ယွၤစံးဝဲဒၣ်, မ့မ့ၢ်အအံၤမ့ၢ်တၢ်အၢၣ်လီၤအီလီၤလၢယအၢၣ်လီၤအီၤလီၤ. ဒီးပှၤအံၣ်စရ့လးအဟံၣ်ဖိ, ယကပာ်တၢ်သိၣ်တၢ်သီအအံၤလၢအသးကံၢ်ပူၤ, ဒီးယကကွဲးအီၤလၢအသးအလိၤလီၤ. ဒီးယကကဲထီၣ်အကစၢ်, ဒီးအဝဲသ့ၣ်တဖၣ်န့ၣ်ကကဲထီၣ်ယခ့ယပှၤလီၤ. ဒီးဖဲအံၤ ယွၤအတၢ်အၢၣ်လီၤအီၤသ့ၣ်တဖၣ်ဂ့ၤဒိၣ်မး, ဒီးပမ့ၢ်စ့ဖးတဲဝဲလဲၣ်, ယွၤကသးပ့ၤနီၣ်က့ၤဝဲဒၣ်အတၢ်ဒဲးဘးသ့ၣ်တဖၣ်လီၤ. အဃိန့ၣ် တၢ်သူၣ်မုာ်သးမုာ်လၢပဝဲဒၣ်နၤသ့ၣ်တဖၣ်ကီး ယွၤကလုၢ်ကထါ, ယွၤဟဲဒီးဟဲအိၣ်လၢပသိးပကျါ, ဒီးပကဘၣ်ပီၢ်ယၢ်လီၤက့ၤပသး, ပကဘၣ်ဘှီလိာ်က့ၤပကျဲ မ့ၢ်တၢ်လၢအရ့ဒိၣ်လၢပဝဲဒၣ်နၤသ့ၣ်တဖၣ်လီၤမ့ၢ်နီၤ. အဝဲမုၢ်ခံနံၤတၢ်မၤလိလီၤမ့ၢ်နီၤ. စံးဘျုးဘၣ်သရၣ်စိစိဒိၣ်မးလၢ အဟ့ၣ်မၤစၢၤပှၤလၢ အဝဲတၢ်မၤလိတတီၤဖိအဃိန့ၣ်လီၤ. ခဲခဲအံၤပကလဲၤဒီးခါဆူညါမ့ၢ်နီၤ. ပကဟ့ၣ်တၢ်ဆၢကတီၢ်လၢပသရၣ်ဘုဘုအစုပူၤ, တၢ်ဘျုး တၢ်ဘျုးဒိၣ်မး, န့ၢ်ဘၣ်တၢ်ခွဲးတၢ်ယာ်လၢကဘၣ်ဟ့ၣ်နီၤလီၤခီလီၤဝဲဒၣ်ကစၢ်ကလုၢ်ကထါ, ယဲဒ်န့ၣ် ယဘၣ်တဲယဲလၢ Tuesday လၢမုၢ် 3 နံၤ, အခိၣ်တီမ့ၢ်ဝဲဒၣ်တၢ်သးခုကစီၣ်အတၢ်မၤစးထီၣ်သး လၢကလၤဝါကျိာ်ဒ်န့ၣ် the birth of evangelism တၢ်သးခုကစီၣ်. တနံၤအံၤပ focus ဝဲလၢတၢ်သးခုကစီၣ်အဝဲလၢခိၣ်တီဖဲအံၤလီၤ. လၢပူၤကွံာ်မဟါတနွံဒီးပမၤလိဘၣ်ဝဲဒၣ် ပှၤယူဒၤဖိသ့ၣ်တဖၣ် ဒီးပျံၤဘၣ်ဝဲဒၣ်ဒုၣ်ဒါလၢအမ့ၢ်ဝဲဒၣ်ပှၤအစ့ရံယါ ပှၤအစူရံ သုးဖိသ့ၣ်တဖၣ် ဘၣ်မနုၤန့ၣ် တၢ်ဟဲကဝီၤဝဲဒၣ်ဝ့ၢ်ယရူၤၡလ့ၣ်, ဒီးဘၣ်ဆၣ်သနာ်က့န့ၣ် ပထံၣ်ဘၣ်ဝဲလၢစီၤပၤ ဟံးစကံယၤ အဝဲဃ့တၢ်မၤစၢၤလၢယွၤ ဒီးကိး သူဒီး ဃ့သကွံာ်ကညးလၢယွၤအဃိန့ၣ် ပထံၣ်ဘၣ်ဝဲလၢ ယွၤန့ၣ်ဒုးတၢ်လၢအဝဲသ့ၣ်အဂီၢ်ကဒံးဘၣ်. ဖဲန့ၣ် အဝဲသ့ၣ်တဖၣ်န့ၣ် ပူၤဖျဲးဒီးတၢ်သံတၢ်ပှၢ်ဒီးတၢ်မၤဟါမၤဂီၤသ့ၣ်တဖၣ်လီၤ. ဒီးပမ့ၢ်ကွၢ်လၢဝံယၡါယၤ 40 အဆၢဖိ 9 တုၤလၢ 11 န့ၣ် ပသ့ၣ်ညါဝဲဒၣ် တဘျီညါအံၤန့ၣ် ယွၤဟဲစိာ်န့ၢ်အဝဲသ့ၣ်တဖၣ်တၢ်သးခုကစီၣ် လၢပှၤယူဒၤဖိအိၣ်သ့ၣ်တဖၣ်, ဒီးစံးဝဲဒ်လဲၣ် စံယိၤ တၢ်ကသးခုကစီၣ် ဒီးကိးပသူထီၣ်လၢ ကစၢၢ်ဒီခိၣ် ဒီးကိးပသူထီၣ်ဝဲဒ်လဲၣ်, ယရူၤၡလ့ၣ်ဧၢ, do not be afraid, တဘၣ်ပျံၤယၤတဂ့ၤ. ဒီးတဲဘၣ်ဝဲဒၣ်ပှၤယူဒၤဖိသ့ၣ်တဖၣ်န့ၣ် Your God is coming, ဒ်ယွၤန့ၣ်ဟဲဝဲလီၤ. ပမ့ၢ်ကွၢ်ဝဲဒၣ် ယွၤန့ၣ် က့ၤမၤမုာ်ထီၣ်က့ၤဝဲဒၣ် အပှၤဂီၢ်မုၢ်ဖိသ့ၣ်တဖၣ်အသး, ကဒံးဘၣ်ဒီးစံးဝဲဒ်လဲၣ်, the war is over, တၢ်ယုၢ်တၢ်ယၤသ့ၣ်တဖၣ်တအိၣ်လၢၤဘၣ်. ဒီးမုၢ်တနံၤစ့ၢ်ကီး ဒီးတၢ်ဒဲးဘး တၢ်ကမၣ်သ့ၣ်တဖၣ်န့ၣ် ကလီၤမၢ်က့ၤဝဲ, ကဒံးဘၣ်ဒီးတၢ်ဆၢကတီၢ်လၢတၢ်စံၣ်ညီၣ်နာ်က့န့ၣ် တအိၣ်လၢၤစ့ၢ်ကီးဘၣ်လီၤ. ကဒံးဘၣ်ဒီး တၢ်ပျံၤတၢ်ဖုးသ့ၣ်တဖၣ်န့ၣ် တအိၣ်လၢၤစ့ၢ်ကီးဘၣ်. ယွၤ ကဟဲဝဲဒီး ကပၢတၢ်န့ၣ်လီၤ. ပမ့ၢ်ကွၢ်ဝဲဒၣ် ဝံယၡါယၤဟဲစိာ်ဝဲဒၣ် good news, တၢ်သးခုကစီၣ်လၢပှၤယရူၤၡလ့ၣ်ဖိသ့ၣ်တဖၣ်, ကဒံးဘၣ်ဒီး တၢ်သးခုကစီၣ်တၢ်မနုၤသ့ၣ်တဖၣ်လဲၣ်. ပထံၣ်ဘၣ်လၢဝံယၡါယၤအခိၣ် 52 အဆၢဖိ 7 န့ၣ်, တၢ်သးခုကစီၣ်လၢအမ့ၢ်ဝဲဒၣ် peace, တၢ်ဃူတၢ်ဖိး, ဒီးတၢ်အုၣ်က့ၤခီၣ်က့ၤ, ဒီးတၢ်သးခုကစီၣ်လၢအမ့ၢ်ဝဲဒၣ် အံၣ်စရ့လးဖိအယွၤ ကပၢတၢ်န့ၣ်လီၤ. ပမ့ၢ်ကွၢ်လၢ တၢ်သးခုကစီၣ်န့ၣ် ပထံၣ်ဘၣ်လၢ ဟဲစိာ်န့ၢ်ပှၤန့ၣ်မတၤတဂၤလဲၣ်, မ့ၢ်ဝဲကစၢ်ခရံာ်န့ၣ်လီၤ. ပမ့ၢ်ကွၢ်လၢကစၢ်ခရံာ်အဝဲအ mission လၢအဝဲအတၢ်ပညိၣ်န့ၣ် မ့ၢ်ဝဲဒၣ် တၢ်သးခုကစီၣ်လီၤ. Evangelism န့ၣ် လၢကလၤဝါကျိာ်ကိးဝဲဖဲအံၤ ပထံၣ်ဘၣ်လၢပှၤကညီသ့ၣ်တဖၣ်န့ၣ် အဝဲဆီတလဲသးန့ၣ် တမ့ၢ်လၢအဝဲအပျံၤဘၣ်ဝဲဒၣ် တၢ်ဒူတၢ်ဃိၤမ့ၢ်ဂ့ၤ, ပျံၤဝဲဒၣ် ကးတၢ်မ့ၣ်အူန့ၣ်တမ့ၢ်ဘၣ်. ပှၤကညီသ့ၣ်တဖၣ်န့ၣ် အသးဆီတလဲသး ခီဖျိလၢယွၤန့ၣ်ဂ့ၤလၢအဝဲသ့ၣ်အဂီၢ်, ကဒံးဘၣ်ဒီး ခီဖျိလၢအဝဲပလၢၢ်ဘၣ်ဝဲယွၤအတၢ်တၢ်ကွံအဃိန့ၣ် ဒီးအဝဲသ့ၣ်တဖၣ်န့ၣ် ဆီတလဲသးဒီးဟးက့ၤဆူယွၤအအိၣ် ပထံၣ်ဘၣ်ဝဲလီၤ. တၢ်လၢ evangelist တၢ်သးခုကစီၣ်န့ၣ် အခိၣ်သ့ၣ်န့ၣ်မ့ၢ်ဝဲဒၣ် make the disciple ဒ်သိးလၢကဒုးကဲထီၣ်ဝဲဒၣ်ကစၢ်ခရံာ်အပျဲၢ်အဘီၣ်လီၤ. တမ့ၢ် members ဘၣ်. တၢ်လၢ members ဒီး disciple န့ၣ် လီၤဆီဒီးလီၤ. အဃိဒီးတၢ်သးခုကစီၣ်န့ၣ် ပကဘၣ်ဒုးကဲထီၣ်ဝဲဒၣ်ကစၢ်ခရံာ်အပျဲၢ်အဘီၣ်န့ၣ်လီၤ. မးသဲခိၣ် 28 အဆၢဖိ 19 တုၤလၢ 20 န့ၣ် ပထံၣ်ဘၣ်ဒ်လဲၣ်. Therefore, go and make disciple, လဲၤဒီးဒုးကဲထီၣ်ဘၣ်ယပျဲၢ်ယဘီၣ်န့ၣ်တက့ၢ်. ဒီးပကဘၣ်ဒိးဘျၢအီၤလၢ မနုၤအမံၤလဲၣ်, လၢပၢ် ဖိခွါဒီးသးစီဆှံအမံၤန့ၣ်လီၤ. ကဒံးဘၣ်ဒီးပဘၣ်သ့ၣ်ညါဖဲအံၤန့ၣ် အဆၢဖိ 20 န့ၣ် and be sure of this, ပကဘၣ်သ့ၣ်ညါဝဲဒၣ် ဖဲန့ၣ် ယွၤန့ၣ်ကအိၣ်ဒီးပှၤ တဲဝဲဖဲန့ၣ် တုၤလၢတၢ်ကတၢၢ်, စံးတၢ်န့ၣ် ကစၢ်ခရံာ်မ့ၢ်ဟဲက့ၤလီၤ တစုမး, ခီမ့ၢ်န့ၣ်ကအိၣ်ဒီးပှၤတုၤလၢကစၢ်ခရံာ်အတၢ်ဟဲက့ၤလီၤတစု, တုၤလၢတၢ်ကတၢၢ်လီၤ. အဃိန့ၣ် ပဘၣ်သးစ့ၤလီၢ်တအိၣ်ဘၣ်. ဖဲပစိာ်ဝဲတၢ်သးခုကစီၣ်န့ၣ် ယွၤန့ၣ်ကအိၣ်ဒီးပှၤလီၤ. ပမၤဝဲတၢ်သးခုကစီၣ်တၢ်ဖံးတၢ်မၤန့ၣ် တလိၣ်လၢပှၤကညီအါအါဂီၢ်ဂီၢ် ဒ်န့ၣ်မးပကမၤဒ်န့ၣ်တမ့ၢ်ဘၣ်. ပမ့ၢ်ကွၢ်လၢကစၢ်ခရံာ် အဝဲမၤဝဲတၢ်သးခုကစီၣ်တၢ်ဖံးတၢ်မၤန့ၣ် အဝဲ focus ဝဲစ့ၢ်ကီးလၢ နီၢ်တဂၤစုာ်စုာ်န့ၣ်, ပထံၣ်ဘၣ်လၢလံာ်စီဆှံပူၤန့ၣ် ဖဲန့ၣ်ကစၢ်ခရံာ် ကၠီၤဝဲတၢ်သးခုကစီၣ် လၢပိာ်မုၣ်လၢထံကမျၢၢ် ပထံၣ်ဘၣ်ဝဲဒၣ် လၢ individual နီၢ်တဂၤစုာ်စုာ် အဝဲန့ၣ် ပာ်စ့ၢ်ကီးလီၤ. ပိာ်မုၣ်လၢထံကမျၢၢ် တုၤမ့ၢ်လၢသ့ၣ်ညါဝဲဒၣ် ကစၢ်ခရံာ်မ့ၢ်ဝဲဒၣ်မ့ၣ်ၡံယၤန့ၣ်ဒီး သ့ၣ်ညါဝဲဒၣ် ပိာ်မုၣ်တဂၤအံၤမ့ၢ်ဝဲပှၤ စမၤရံဖိ, ဒီးအဝဲက့ၤကဒါလၢ သဝီပူၤဒီး ရၤလီၤဝဲတၢ်သးခုကစီၣ်လၢအမ့ၢ်ဝဲဒၣ် အဝဲထံၣ်ဝဲဒၣ် မ့ၣ်ၡံယၤလၢအမ့ၢ်ဝဲကစၢ်ခရံာ်တဂၤ, ဒီးဖဲန့ၣ်တၢ်ကစီၣ်န့ၣ် ဟူထီၣ်သါလီၤလၢ ဝ့ၢ်ပူၤန့ၣ် ပှၤသ့ၣ်ညါဝဲဒၣ်ကစၢ်ခရံာ်န့ၣ်လီၤ. ဒီးကဒဲးဘၣ်ခံဂၤတဂၤလၢအမ့ၢ်ဝဲဖဲအံၤန့ၣ် ပှၤတဂၤလၢတၢ်နါထီၣ်ဒၢးအီၤ ဒီးအိၣ်ဒီးဟးကိးပသူလီၤ. ပသ့ၣ်ညါဘၣ်လီၤ, ပူန့ၣ်ပတဲလၢၤဘၣ်. ဘၣ်ဆၣ်သနာ်က့ တုၤမ့ၢ်ကစၢ်ခရံာ်မၤဘျါအီၤစ့ၢ်ကီးလီၤ. အဝဲန့ၣ် အဲၣ်ဒိးပိာ်အသးကစၢ်ခရံာ်အခံ, ကစၢ်ခရံာ်တဲ, က့ၤဒီး အုၣ်ယသးလၢယဂ့ၢ်ယကျိၤတက့ၢ်. အဝဲ တုၤမ့ၢ်လၢအဝဲဘျါဒီး အဝဲဟးအုၣ်သးတဲဝဲန့ၣ် သဝီအဖျၢၣ် 10 တဲဝဲ, အဆၢကတီၢ်ဖဲန့ၣ် ပှၤတဂၤ လၢခီမ့ၢ်န့ၣ် ပှၤကညီနုၢ်တဂၤလၢ အဝဲကဟးစံၣ်တဲၤတဲလီၤတၢ်သးခုကစီၣ် ဝ့ၢ်အဖျၢၣ် 10 ဒ်န့ၣ်တအိၣ်ဘၣ်. ဘၣ်ဆၣ်သနာ်က့န့ၣ် ပှၤတဂၤအံၤန့ၣ် တၢ်နါထၢၣ်ဒီးအဝံၤ ဒီးကစၢ်ခရံာ်မၤဘျါက့ၤအလီၢ်ခံန့ၣ် အဝဲအုၣ်သးလၢကစၢ်ခရံာ်အဂ့ၢ်အကျိၤ လၢဝ့ၢ်အဖျၢၣ် 10 ပထံၣ်ဘၣ်ဝဲလီၤ. အဝဲမ့ၢ်ဝဲဒၣ် the first missionary လၢကစၢ်ခရံာ် ဆှၢထီၣ် ပထံၣ်ဘၣ်ဝဲလီၤ. ကတဲဘၣ်ဖဲန့ၣ် ဖဲကစၢ်ခရံာ်မၤဝဲတၢ်သးခုကစီၣ် evangelist န့ၣ် အါတက့ၢ်လၢ အဝဲတဲဘၣ်ဃးဒီး ယွၤအဲၣ်ဝဲဒၣ်ပှၤတၢ်ဒဲးဘးဖိ, ပှၤတၢ်ဒဲးဘးဖိသ့ၣ်တဖၣ်လၢဟးက့ၤလၢကစၢ်ခရံာ်ခီၣ်ထံး, ပထံၣ်ဘၣ်ဝဲဒ်အံၤ ဟ့ၣ်ဝဲတၢ်အဒိ လၢဖိသဒါ လၢဟးက့ၤဆူအပၢ်အအိၣ်န့ၣ်လီၤ. ကဒဲးဘၣ်ဒီးသိလၢအလီၤမၢ်မ့ၢ်ဂ့ၤ, ဒီးစ့ညါလၢအလီၤမၢ်တဖၣ်မ့ၢ်ဂ့ၤ, ပသ့ၣ်ညါဝဲလၢကစၢ်ခရံာ်န့ၣ် ပာ်ဖျါထီၣ်ဝဲဒၣ်အတၢ်အဲၣ်, ကဒဲးဘၣ်ဒီးဖဲန့ၣ် ဃုက့ၤဝဲစ့ၢ်ကီး ပှၤလၢအလီၤမၢ် ဒီးတူၢ်လိာ်ဝဲစ့ၢ်ကီးပှၤလၢ ပီၢ်ယၢ်လီၤသးသ့ၣ်တဖၣ်န့ၣ် ပထံၣ်ဘၣ်လီၤ. ကဒဲးဘၣ်ဖဲန့ၣ်လၢ ခံတၢၢ်တခါဖဲအံၤ လံာ်စီဆှံအသီကတြူၢ်ပူၤန့ၣ် ကစၢ်ခရံာ်မၤလိာ်ဝဲဒၣ်ပိာ်မုၣ်တဂၤ, ပိာ်မုၣ်တဂၤလၢအမ့ၢ်ဝဲဒၣ်နီၢ်မၤရံမၤကဒၤလ့ၤန့ၣ်လီၤ. ဒီးပိာ်မုၣ်တဂၤအံၤမ့ၢ်ဝဲပိာ်မုၣ်အဆိကတၢၢ်တဂၤလၢအဝဲစိာ်ဝဲတၢ်သးခုကစီၣ် လၢအမ့ၢ်ဝဲကစၢ်ခရံာ်အတၢ်ဂ့ၤဆၢထၢၣ်က့ၤလၢတၢ်သံပူၤန့ၣ်လီၤ. ပသ့ၣ်ညါဝဲ တုၤမ့ၢ်လၢ ကစၢ်ခရံာ်တၢ်ပျၢ်ထီၣ်ထူၣ်စုညါလိၤန့ၣ် အပျဲၢ်အဘီၣ်သ့ၣ်တဖၣ်န့ၣ် စံၣ်ဖးယံာ်လီၤ, ပျံၤတၢ်ဖုးတၢ်, ဒီးတူၢ်ဘၣ်ဝဲလၢ တၢ်မနုၤတအိၣ်လၢၤဘၣ်, သရၣ်ဒ်သံလံ. အဝဲသ့ၣ် သးပ့ၤနီၣ်ဒၣ်လဲာ်စ့ၢ်ကီးလၢကစၢ်ခရံာ်မၤလိာ်ဝဲသ့ၣ်တဖၣ်လၢ ယကဂ့ၤဆၢထၢၣ်ဒၣ်က့ၤ သၢသီတီၢ်ပူၤန့ၣ် ယကဂ့ၤဆၢထၢၣ်လီၤ. ဘၣ်ဆၣ်သနာ်က့န့ၣ် တၢ်ကတိၤဝဲန့ၣ် အဝဲသ့ၣ်တသ့ၣ်နီၣ်လၢၤဘၣ်စ့ၢ်ကီးလီၤ. ဘၣ်ဆၣ်သနာ်က့န့ၣ် ယိၤဟၣ် 20 အဆၢဖိ 1 တုၤ 18 ပကတဲလၢအဖုၣ်လီၤ. လၢမုၢ်ခီၣ်ထံးနံၤဂီၤခီ ဖဲတၢ်ခံးဒံးအဆၢကတီၢ်ဖဲန့ၣ် ပိာ်မုၣ်လၢအမံၤဝဲဒၣ် မၤရံနီၢ်မၤကဒၤလ့ၤ, နီၢ်မၤရံနီၢ်မၤကဒၤလ့ၤမ့ၢ်နီၤ, အဝဲန့ၣ် အဝဲဟဲဆူတၢ်သးခိၣ် ဒီးထံၣ်ဝဲဒၣ် တၢ်သးခိၣ်ခိၣ်ထီၣ်လၢာ်န့ၣ် ပိာ်တရံးသးလံ. ဒီးဖဲန့ၣ် အဝဲဃုကွၢ်ဝဲဒၣ်ကစၢ်ခရံာ်န့ၣ်လီၤ. ဖဲန့ၣ် တၢ်ကလုၢ်သီၣ်ထီၣ်ကစၢ်ခရံာ်ဝဲန့ၣ် တဲဝဲဒၣ် နီၢ်မၤရံမၤကဒၤလ့ၤန့ၣ် dear woman ပိာ်မုၣ်လၢတၢ်အဲၣ်အီၤသ့ၣ် တၢ်အဲၣ်အီၤဧၢ မ့ၢ်နီၤ, ဘၣ်မနုၤဃိလၢ နဟီန့ၣ်လဲၣ်. ကစၢ်ခရံာ်သံကွၢ်အီၤ Who are you looking for? နဃုမတၤတဂၤလဲၣ်. ဖဲန့ၣ်ဒီး နီၢ်မၤရံမၤကဒၤလ့ၤ ဃၣ်ကဒါက့ၤလၢကစၢ်ခရံာ်အအိၣ်ဒီးကိးပသူထီၣ်ဝဲဒၣ် teacher မ့ၢ်နီၤ, သရၣ်ဧၢ, ဖဲန့ၣ်ကစၢ်ခရံာ်တဲအီၤဒ်လဲၣ်, တဘၣ်ထီဘိယၤတဂ့ၤ. ယက့ၤထီၣ်ဆူယပၢ်အအိၣ်တဝံၤဒံးဘၣ်. ဘၣ်ဆၣ်သနာ်က့န့ၣ် တၢ်ခါအရ့ဒိၣ်မးနီၤ, ဘၣ်ဆၣ်သနာ်က့န့ၣ် go find my brothers မ့ၢ်နီၤ, လဲၤဒီးဃုဝဲဒၣ်ယဒီပုၢ်ဝဲၢ်သ့ၣ်တဖၣ်, တဲဝဲသ့ၣ်တဖၣ်လၢ ယဂ့ၤဆၢထၢၣ်က့ၤလၢတၢ်သံန့ၣ်လံလီၤ. ဖဲန့ၣ် ဒ်ကစၢ်ခရံာ်မၤလိာ်ဝဲအသိးန့ၣ် နီၢ်မၤရံမၤကဒၤလ့ၤလဲၤဝဲ, ဒီးထံၣ်ဝဲဒၣ်အပျဲၢ်အဘီၣ်သ့ၣ်တဖၣ် တဲဘၣ်အီၤလၢ ကစၢ်ခရံာ်ဂ့ၤဆၢထၢၣ်က့ၤလၢတၢ်သံ, ကဒဲးဘၣ်ဒီးဒ်ကစၢ်ခရံာ်မၤလိာ်အသိးန့ၣ် အဝဲတဲဘၣ်ဝဲတၢ်ကစီၣ် ဆူအပျဲၢ်အဘီၣ်အအိၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်သးခုကစီၣ် အဆိကတၢၢ်လၢ တၢ်ဟဲစိာ်န့ၢ်အီၤလၢအပျဲၢ်အဘီၣ်အအိၣ်, မ့ၢ်နီၤ, ပထံၣ်ဘၣ်လၢအစးထီၣ်သးလၢပိာ်မုၣ်န့ၣ်လီၤ. ကစၢ်ခရံာ်ဖဲန့ၣ်သူဝဲဒၣ်ပိာ်မုၣ် ဘၣ်မနုၤအဃိလဲၣ်န့ၣ် ပိာ်မုၣ်န့ၣ် ပထံၣ်ဘၣ်ဝဲစ့ၢ်ကီးလၢအအိၣ်ဒီးတၢ်သူၣ်ဒူသးဒူစ့ၢ်, ကဒဲးဘၣ်ဒီးပိာ်မုၣ်န့ၣ် မ့ၢ်ပှၤတဂၤစ့ၢ်ကီးလၢ အဝဲသ့ၣ်တမၤယံာ်မၤနီၢ်သးလၢဘၣ်ဃးဒီးတၢ်ကစီၣ်တခါခါလၢ်လၢ်န့ၣ် နဟ့ၣ်လီၤအါလီၤ. ပိာ်မုၣ်န့ၣ် အဝဲန့ၣ်စံၣ်တဲၤလီၤလီၤ, မ့ၢ်နီၤ, အဝဲသ့ၣ်န့ၣ်တအိၣ်ဒီးတၢ် ပတဲလဲၣ်တၢ်မၤတံာ်တာ်သးတအိၣ်ဘၣ်, မ့ၢ်နီၤ. ဖဲန့ၣ်ပမ့ၢ်ကွၢ်ဒီးစ့ၢ်ကီးလၢ မးသဲ 26 ဆၢဖိ 13 န့ၣ် ကစၢ်ခရံာ်တဲဒ်လဲၣ်, ယကတဲသုတီတီလိၤလိၤတဲဝဲနီၤ, တဘျီလၢ်လၢ်လၢတၢ်သးခုကစီၣ်တၢ်စံၣ်တဲၤတဲလီၤ လၢဟီၣ်ခိၣ်ဒီတဘ့ၣ်ကျၢၤန့ၣ် ပိာ်မုၣ်တဂၤအတၢ်မၤဂ့ၤန့ၣ် တၢ်ကသ့ၣ်နီၣ်ထီၣ်အီၤ ဒီးတၢ်ကတဲဝဲအဂ့ၢ်အကျိၤန့ၣ်လီၤ. ဖဲန့ၣ်ပသ့ၣ်ညါ ကစၢ်ခရံာ်အတၢ်သံဒီးတၢ်ဂ့ၤဆၢန့ၣ် မၤလီၤတံၢ်ဝဲလၢ ကစၢ်ခရံာ်အတၢ်သးခုကစီၣ်န့ၣ် လၢထီၣ်ပှဲၤထီၣ်န့ၣ်လီၤ. တနံၤညါတၢ်မၤလိပမၤလိတၢ်မနုၤလဲၣ်. ဒ်န့ၣ်အသိးန့ၣ် တုၤမ့ၢ်လၢပသ့ၣ်ညါဝဲကစၢ်ခရံာ် သံလၢပဂီၢ်, ကဒဲးဘၣ်ဒီးကစၢ်ခရံာ် ဂ့ၤဆၢထၢၣ်က့ၤလၢတၢ်သံ, ကဒဲးဘၣ်ဒီး ကစၢ်ခရံာ်တဂၤလၢအဟ့ၣ်ပှၤတၢ်မူထူယိာ်သ့န့ၣ် ပကဘၣ်နီၤလီၤစ့ၢ်ကီးလၢပှၤအဂၤ, ဒ်ကစၢ်ခရံာ်မၢလီၤဝဲဒၣ်နီၢ်မၤရံမၤကဒၤလ့ၤ လဲၤတဲဘၣ်ဝဲဒၣ်အပျဲၢ်အဘီၣ်အသိးန့ၣ် ပဝဲသ့ၣ်တဖၣ်စ့ၢ်ကီး မူဒါအိၣ်လၢနၤယၤသ့ၣ်တဖၣ် ပကဘၣ်နီၤလီၤစ့ၢ်ကီး ကစၢ် တၢ်သးခုကစီၣ်တၢ်ဖံးတၢ်မၤ ဆူပှၤဂၤန့ၣ်လီၤ. မ်ယွၤဆိၣ်ဂ့ၤဘၣ်သုကိးနီၣ်ဒဲးန့ၣ်တက့ၢ်. တၢ်ဘျုးလီၤ. တၢ်ဘျုးဘၣ်သရၣ်ဘုဘုဒိၣ်မးလၢ မၤလိအါထီၣ်န့ၢ်ပှၤ တၢ်မၤလိလၢတနွံညါအဂီၢ်န့ၣ်လီၤ. ခါဆူညါအံၤန့ၣ် ပကမၤလိသကိး မုၢ်လွံၢ်နံၤတၢ်မၤလိ, ခိၣ်တီန့ၣ်မ့ၢ်ဝဲဒၣ် တၢ်ဘၣ်တ့ကစၢ်လၢလၢပှဲၤဒီးတၢ်သးကညီၤ. ပမ့ၢ်ကွၢ်ဖဲဝံယၡါယၤအဆၢဒိၣ် 40 ဆၢဖိ 12 တုၤလၢ 31 န့ၣ်, တမ့ၢ်တုၤနဲလၢအိၣ်ဒီးတၢ်သးကညီၤယိယိဖိဘၣ်, မ့ၢ်စ့ၢ်ကီးကစၢ်တဂၤလၢအိၣ်ဒီးတၢ်စိတၢ်ကမီၤ, တၢ်ဂံၢ်တၢ်ဘါ, ဒီးမၤတၢ်သ့ကိးမံၤဒဲးလီၤ. ဖဲဝံယၡါယၤ 40 န့ၣ် အပာ်ဖျါထီၣ်ဝဲဒၣ်ယွၤတၢ်သးကညီၤဒီးအစိကမီၤန့ၣ်လီၤ. တၢ်မၤလိစံးဝဲဒၣ်ဒ်လဲၣ်ဃီလဲၣ်န့ၣ်, ယွၤန့ၣ် အမၤပူၤဖျဲးပှၤ ခီဖျိလၢအိၣ်ဒီးတၢ်သးကညီၤ, ဒီးယွၤန့ၣ် အမၤပူၤဖျဲးပှၤသ့ ခီဖျိလၢအိၣ်ဒီးအစိကမီၤန့ၣ်လီၤ. ပမ့ၢ်ကွၢ်ဖဲဝံယၡါယၤ 40 ဆၢဖိ 1 တုၤလၢ 5 န့ၣ်, ပာ်ဖျါယွၤအတၢ်သူၣ်ကညီၤသးကညီၤ, ယွၤတဲဘၣ်ဝဲအပှၤဂီၢ်မုၢ် ဒီးမၤမုာ်ဝဲအပှၤဂီၢ်မုၢ်ခီဖျိလၢ တၢ်အၢၣ်လီၤအီလီၤန့ၣ်လီၤ. ပမ့ၢ်ကွၢ်ဒီးဖဲဝံယၡါယၤ 41 3 တုၤလၢ 8 န့ၣ်, ပာ်ဖျါထီၣ်ဝဲဒၣ် ပှၤကညီသ့ၣ်တဖၣ်န့ၣ် လီၤဂာ်ဒ်သိးဒီးနီၣ်လီၤ. ဘၣ်ဆၣ်သနာ်က့ ယွၤန့ၣ် ယွၤန့ၣ်အိၣ်ဝဲဒၣ်လီၤထူလီၤယိာ်လီၤ. ကွၢ်ဒီးဖဲဝံယၡါယၤ 40 ဆၢဖိ 9 တုၤလၢ 11 န့ၣ်, ပာ်ဖျါထီၣ်ဝဲဒၣ်လၢ ယွၤန့ၣ် အလီၤဂာ်ဒ်သိးဒီး ပှၤကွၢ်သိတဂၤ, အဲၣ်သိ, ကဟုကယာ်သိ, ဃုက့ၤဝဲဒၣ်သိ. ဒီးပမ့ၢ်ဆဲးကွၢ်ဒီးလၢဝံယၡါယၤ 40 ဆၢဖိ 12 တုၤလၢ 26 န့ၣ်, ပထိၣ်သတြီၤပယွၤတဂၤအံၤ, ဒီးယွၤဖိစံးလၢဃၣ်ဃၢၤကသ့ဒ်လဲၣ်ဃီလဲၣ်. ကွၢ်ကဒီးလၢအလီၢ်ခံကတၢၢ်န့ၣ် ဝံယၡါယၤ 40 ဆၢဖိ 27 တုၤလၢ 31 န့ၣ်, ယွၤလၢအတ့လီၤပှၤတဂၤအံၤန့ၣ် ကဟ့ၣ်ပှၤတၢ်ဂံၢ်တၢ်ဘါန့ၣ်လီၤ. ဖဲဖဲအံၤန့ၣ် ယကဖးယဲ ဝံယၡါယၤ 40 ဆၢဖိ 18, စံးဝဲဒၣ်ဒ်လဲၣ်န့ၣ်, ဒီးသုကဒိလီၤယွၤဒီး မတၤတဂၤလဲၣ်, ဒီးသုကဒိလီၤအီၤဒီး တၢ်အဒိအတဲာ်လၢမနုၤတမံၤလဲၣ်. ပမ့ၢ်ဆဲးကွၢ်ဒီးဖဲ ဝံယၡါယၤ အဆၢဖိ 27 န့ၣ်, ပာ်ဖျါထီၣ်ဝဲဒၣ်ဒ်လဲၣ်န့ၣ်, နဲဒၣ်နစံးယၤကိာ်ဧၢ, ဒီးနကတိၤတၢ် အံၣ်စရ့လးဧၢ, ယကျဲအိၣ်တဒၢလၢယွၤ, ဒီးယတၢ်စံၣ်ညီၣ်လဲၤပူၤကွံာ်လၢယကစၢ်န့ၣ် မ့ၢ်အဘၣ်မနုၤလဲၣ်. ပမ့ၢ်ကွၢ်ဖဲတၢ်ဂီၤပူၤအံၤန့ၣ် ပကထံၣ်ဘၣ်ပှၤလၢအသူၣ်ကၢ်သးလီၤ, လၢပတၢ်အိၣ်မူပူၤတဘျီခီၣ် ပအိၣ်ဒီးတၢ်သူၣ်ကၢ်သးလီၤ တၢ်သးလီၤဘှံးလီၤတီၤမ့ၢ်နီၤ, ဒီးပဆိကမိၣ်ဒ်သိးဒီးစီၤပၤစီၤဒၤဝံးစံးဝဲဒၣ်ဒ်လဲၣ်န့ၣ်, ယွၤဧၢ, မ့ၢ်နကလဲၤသဒၣ်ယၤ, မ့ၢ်နတဒိကနၣ်ယတၢ်ထုကဖၣ်ဘၣ် စံးယဲလဲၣ်မ့ၢ်နီၤ. လၢပတၢ်အိၣ်မူပူၤန့ၣ် ကဲထီၣ်သးကဲကဲန့ၣ်သ့. အဃိန့ၣ် တၢ်မၤလိလၢပဂီၢ် ဒီးတၢ်သံကွၢ်လၢပဂီၢ် လၢတနံၤညါအံၤအဂီၢ်မ့ၢ်နီၤ, လၢ Wednesday lesson အဂီၢ်အံၤန့ၣ် စံးဝဲဒၣ်ဒ်လဲၣ်န့ၣ်, အိၣ်ဘှံးနံၤန့ၣ် အခီပညီန့ၣ် ကိးနံၤန့ၣ်န့ၣ် ပလဲၤဘါတၢ်တမ့ၢ်ဧါနီၤ. ပနာ်လၢယွၤတ့လီၤဝဲဒၣ် တၢ်ဃုသီဝံၤဘျီဒ်န့ၣ် တ့လီၤဝဲဒၣ်အိၣ်ဘှံးနံၤ ဒ်သိးဒီးပကအိၣ်ဘှံးအဂီၢ်နီၤ. ဒီးဒ်သိးဒီးပကရ့လိာ်သးဒီးယွၤအဂီၢ်, ဒီးတကးဘၣ် ဒ်သိးဒီးပကသ့ၣ်နီၣ်ထီၣ်တၢ်ဘၣ်တ့, ဒီးတကးဒံးဘၣ် ဒ်သိးပကသ့ၣ်နီၣ်ထီၣ်အီၤန့ၣ် မ့ၢ်ပှၤလၢအတ့လီၤပှၤတဂၤအဂီၢ်န့ၣ် အပာ်လီၤန့ၢ်ပှၤအိၣ်ဘှံးနံၤလီၤ. လၢတၢ်န့ၣ်အဃိ ဖဲပလဲၤထီၣ်သရိာ်အခါ တမ့ၢ်ထံန့ၣ်လၢပကဘၣ်ဘူၣ်ထီၣ်ဘါထီၣ်အီၤယိယိဘၣ်, မ့မ့ၢ်တခီပကဘၣ်နီၣ်ထီၣ်အီၤ, ယွၤလၢပဘူၣ်ထီၣ်ဘါထီၣ်အီၤတဂၤအံၤ, ယွၤလၢပနာ်အီၤတဂၤအံၤန့ၣ် အအိၣ်ဒီးအစိကမီၤ ကွၢ်လၢပဂိၢ်ပဃၢၤ, တ့လီၤတၢ်ဒ်အံၤ, တ့လီၤမုၢ်, တ့လီၤဆၣ်, တ့လီၤဝဲဒၣ် universe မ့ၢ်နီၤ. Universe န့ၣ် ပကတဲမးလၢ မူခိၣ်ဒီးဟီၣ်ခိၣ်တၢ်ဘၣ်တ့ခဲလၢာ်ခဲဆ့န့ၣ်လီၤ. လီၤလိၢ်လီၤလးဒိၣ်မး. လၢတၢ်န့ၣ်အဃိန့ၣ် ပကပာ်လၢပသူၣ်ပသးပူၤ, ပကဘူၣ်ထီၣ်ဘါထီၣ်အီၤလၢပသူၣ်ပသး, ဒီးပကနာ်အီၤ ဒ်အအၢၣ်လီၤတ့ၢ်ပှၤအသိးန့ၣ် အကမၤလၢထီၣ်ပှဲၤထီၣ်ဝဲဒၣ် အတၢ်ဟဲခံဘျီတဘျီလၢအတဲလီၤဘၣ်အကဟဲအသိးန့ၣ် အကဟဲသပှၢ်ကတၢၢ်လီၤ. ပကလဲၤကဒီးဆူတၢ်မၤလိလၢအလီၢ်ခံကတၢၢ်မ့ၢ်နီၤ, ကဲဝဲဒၣ် Thursday ဒီး Friday, ဒီးသရၣ်လၢကရှဲပၠးဝဲ, ကဟ့ၣ်ပှၤတၢ်ကစီၣ်မ့ၢ်ဂ့ၤ, ဒီးတၢ်မၤလိလၢအဘၣ်ဃးဒီးတၢ်မၤလိတနွံညါအံၤအဂီၢ်န့ၣ် ကဲဝဲဒၣ်သရၣ်မူသးဘိမ့ၢ်နီၤ. တၢ်ဘျုး. တနွံညါအံၤ ယံးရမံယၤခိၣ် 3 တဲဘၣ်ပှၤ တၢ်ဘၣ်ထီၣ်ကစၢ်အဂုၤအဂၤန့ၣ် မ့ၢ်ဝဲဒၣ်နီၢ်သးအတၢ်ကမၣ်မုၣ်ကမၣ်ခွါလီၤ. အဃိသတးန့ၣ် နၤပှၤဒီပုၢ်ဝဲၢ်မိၢ်ပၢ်သ့ၣ်တဖၣ် အလီၢ်အိၣ်ဒၣ်လၢပကဘၣ်ပလီၢ်သး ဒ်သိးပသုတမၤကမၣ်ယွၤလၢ နီၢ်သးအတၢ်ကမၣ်မုၣ်ကမၣ်ခွါတဂ့ၤအဂ့ၢ်န့ၣ်လီၤ. ပဘၣ်သ့ၣ်ညါပတၢ်ဂ့ၢ်အိၣ်ဝဲအရ့ဒိၣ်သၢထံၣ်လီၤ. တထံၣ်န့ၣ် ယ့ၣ်ၡူးမ့ၢ်ဝဲဒၣ်တၢ်ဘၣ်တ့ကစၢ်လီၤ. အဃိသတးန့ၣ် ယ့ၣ်ၡူးကွဲမုာ်ပှၤလၢ ပကအဲၣ်ထဲအီၤ, ပကဘူၣ်ထီၣ်ဘါထီၣ်ထဲကစၢ်ယ့ၣ်ၡူးတဂၤအအိၣ်လီၤ. ခံထံၣ်တထံၣ်, ယ့ၣ်ၡူးကွဲမုာ်ပှၤ ဒ်သိးပကပာ်ယ့ၣ်ၡူးလၢတၢ်ခဲလၢာ်အဖီခိၣ်, ပကပာ်ယ့ၣ်ၡူးလၢနီၣ်ဂံၢ်တၢလၢပတၢ်အိၣ်မူပူၤလီၤ. သၢထံၣ်တထံၣ်, တၢ်လၢအမၤစှၤလီၤဝဲဒၣ် ပတၢ်အဲၣ်လၢယ့ၣ်ၡူးအဖီခိၣ်ကိးမံၤဒဲးန့ၣ် ကဲထီၣ်ဝဲဒၣ်တၢ်ဂီၤတၢ်ဖီၣ်လၢပဂီၢ်လီၤ. အဂၤတခါဒီးန့ၣ် တၢ်တမံၤမံၤလၢအမၤတံာ်တာ်ပှၤ လၢပကမၤယွၤအတၢ်အဂီၢ်န့ၣ် တၢ်ဝဲန့ၣ်စ့ၢ်ကီးကဲထီၣ်က့ၤ တၢ်ဂီၤတၢ်ဖီၣ်လၢပဂီၢ်လီၤ. အဃိသတးန့ၣ် ဒီပုၢ်ဝဲၢ်မိၢ်ပၢ်သ့ၣ် နၤပှၤဘၣ်ပလီၢ်သး, တၢ်ဂီၤတၢ်ဖီၣ်လၢပတၢ်အိၣ်မူပူၤ မ့ၢ်တၢ်မနုၤလဲၣ်. မ့ၢ် phone လၢအအိၣ်လၢပစုပူၤဧါ, မ့တမ့ၢ်ဘၣ် game တမံၤမံၤဧါ, မ့တမ့ၢ်ဘၣ်အဝဲဒၣ် တၢ်လိာ်ခိၣ်လိာ်ကွဲတမံၤမံၤဧါ, မ့တမ့ၢ်ဘၣ်ပဘၣ်ဃးလၢ fashion တၢ်ကူတၢ်ကၤတမံၤမံၤလၢတၢ်ထုးန့ၢ်ပသူၣ်ပသး, မ့တမ့ၢ်ဘၣ်ဟီၣ်ခိၣ်အတၢ်ထူးတၢ်တီၤ, ဟီၣ်ခိၣ်အတၢ်သူၣ်လီသးကွံ, ဟံၣ်ဒိၣ်ကျိၤသွါသ့ၣ်တဖၣ်, တၢ်လၢအလုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ဟီၣ်ခိၣ်အထူအစ့သ့ၣ်တဖၣ်, မ့တမ့ၢ်ဘၣ်ခီ, မ့ၢ်ဝဲဒၣ်ပှၤသးဝံၣ်တၢ်ဖိသ့ၣ်တဖၣ်, ပှၤမံၤဟူသၣ်ဖျါသ့ၣ်တဖၣ်, ဒါရၣ်သ့ၣ်တဖၣ်, မ့သားမ့သမံသ့ၣ်တဖၣ်, တဘျီတခီၣ်န့ၣ် ပတအဲၣ်ဒိးလီၤဃာ်သးဒီးယွၤဘၣ်. ပအဲၣ်ဒိးလီၤဃာ်သးဒိၣ်လၢအဝဲဒၣ်ပှၤဟီၣ်ခိၣ်ဖိ လၢမ့သားမ့သမံ celebrity ပှၤဂဲၤလိာ်ကွဲသ့ၣ်တဖၣ်, ပှၤဖျိးစိလၢတၢ်သူၣ်ဝံၣ်သးဆၢသ့ၣ်တဖၣ်, ပှၤဖျိးစိလၢတၢ်လိာ်ခိၣ်လိာ်ကွဲ တၢ်ဖံးတၢ်မၤ တၢ်ကူၣ်ဘၣ်ကူၣ်သ့သ့ၣ်တဖၣ်, ပကွၢ်လိပှၤသ့ၣ်တဖၣ်အံၤဒီး ပအဲၣ်ဒိးကဲထီၣ်သးဒ်သိးအဝဲသ့ၣ်, ဒီးအါစုအါဘျီန့ၣ်မးလဲၣ်, ပတၢ်စူၢ်တၢ်နာ်စှၤလီၤက့ၤ, ဒီးအဝဲမၤတံာ်တာ်က့ၤပှၤ, မၤဘၣ်ဒိဘၣ်ထံးက့ၤ ပတၢ်စူၢ်တၢ်နာ်, မၤစှၤလီၤက့ၤဝဲဒၣ် ပတၢ်အဲၣ်ကစၢ်ယွၤလီၤ. အဃိသတးတနံၤညါအံၤ ကစၢ်ယွၤကွဲမုာ်ဝဲဒၣ် နၤပှၤကိးဂၤဒဲးလၢ ပကွၢ်တၢ်ဆူကစၢ်ခရံာ်လိၤလိၤ, တဘၣ်ကွၢ်စ့ၢ်ဘၣ်ကွၢ်ထွဲဘၣ်, ကွၢ်ဆူကစၢ်ခရံာ်အိၣ်လိၤလိၤ, လၢကအဲၣ်ကစၢ်ခရံာ်လၢသူၣ်ဒီဖျၢၣ်သးဒီဖျၢၣ်, ပာ်ယွၤနီၣ်ဂံၢ်တၢ Make Jesus the first priority in your life. ပကဘၣ်ဒုးကဲဝဲဒၣ်ယ့ၣ်ၡူးနီၣ်ဂံၢ်တၢ, ပကဘၣ်ပာ်ယ့ၣ်ၡူးနီၣ်ဂံၢ်တၢလၢပတၢ်အိၣ်မူပူၤ, မ့ၢ်တၢ်လၢအကါဒိၣ် ဒ်သိးနီၢ်သးပကမူအီၤလီၤ. တနွံညါအံၤ တၢ်မၤလိ ယွၤအကလုၢ်ကထါဟ့ၣ်ဂံၢ်ဘါပှၤ, ယွၤအဖိမုၣ်ဖိခွါသ့ၣ်တဖၣ် ကဘၣ်သူၣ်ဆံးသးဆံး, ကဘၣ်သူၣ်ဟးဂီၤသးဟးဂီၤလီၢ်အလီၢ်ဒိၣ်နီတမံၤဘၣ်. လၢပတၢ်ကွၢ်ဆၢၣ်မဲာ်ကိးမံၤဒဲးအပူၤန့ၣ် ယွၤမၤမုာ်ထီၣ်က့ၤပသးသ့လီၤ. ပတၢ်သူၣ်ဘၣ်ဒိသးဘၣ်ထံး, ပတၢ်မဲာ်ထံမဲာ်နိ, ပတၢ်ကိၢ်တၢ်ဂီၤ, တၢ်သူၣ်တဘှံးသးတဘှံးခဲလၢာ်, ကစၢ်ယွၤမၤမုာ်ထီၣ်က့ၤပသး, ဒီးကစၢ်ယွၤထွါက့ၤပမဲာ်ထံသ့လီၤ. လၢပတၢ်လဲၤခီဖျိကိးမံၤဒဲး, လၢတၢ်ကွၢ်ဆၢၣ်မဲာ်ကိးမံၤဒဲးအပူၤန့ၣ်, ယွၤအိၣ်ဒီးအစိကမီၤလၢအဝဲကမၤစၢၤပှၤသ့လီၤ. ပတၢ်ကွၢ်ဆၢၣ်မဲာ် ပတၢ်ကီတၢ်ခဲ ပတၢ်လဲၤခီဖျိကိးမံၤဒဲးအပူၤန့ၣ်, ပသ့ၣ်ညါဝဲဒၣ် ယွၤအိၣ်ဒီးအစိဒိၣ်အကမီၤထီလၢ အဝဲအုၣ်ခီၣ်ပှၤသ့လၢာ်လၢာ်ဆ့ဆ့လီၤ. ခီပညီန့ၣ် လၢဒူလၢတဘ့ၣ်အချၢအံၤ ဘၣ်သ့ၣ်သ့ၣ်, ပကသံတ့ၢ်သ့ၣ်သ့ၣ်, သနာ်က့ဂ့ၤ, ကစၢ်အကလုၢ်ကထါ လံာ်စီဆှံစံးဘၣ်ပှၤလၢ Believers never die. ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ်န့ၣ် တၢ်သံတအိၣ်ဘၣ်, အိၣ်ဒၣ်တၢ်မံလီၤ. အဝဲသ့ၣ်မံမုာ်လၢခရံာ်ပူၤလီၤ. တစိၢ်ဖိ ပကထံၣ်ဘၣ်ကဒါက့ၤလိာ်သးဒီးပှၤလၢပအဲၣ်အီၤသ့ၣ်တဖၣ်လီၤ. အခီပညီန့ၣ် နၤပှၤလၢပကဲထီၣ်ကစၢ်ယွၤအဖိမုၣ်ဖိခွါအံၤ ပဘၣ်ဘၣ်ယိၣ်ဒၣ် ဘၣ်ပျံၤတၢ်အလီၢ်တအိၣ်နီတမံၤဘၣ်. တၢ်ဘူၣ်ထီၣ်ဘါထီၣ်ကစၢ်ယွၤန့ၣ် အရှုံးတအိၣ်နီတမံၤဘၣ်. ဖဲပအးလီၤပတၢ်မူလၢယွၤစုပူၤခါ, ဖဲပဟ့ၣ်လီၤပတၢ်မူလၢယွၤစုပူၤခါ, ဖဲပပျဲယွၤစီၤခီပၤ ပျဲတၢ်ဒီးယွၤအခါန့ၣ်, ယွၤကဟ့ၣ်ပှၤတၢ်ဆိၣ်ဂ့ၤဆိၣ်ဝါ, နီၢ်သးအတၢ်ဆိၣ်ဂ့ၤဆိၣ်ဝါ, နီၢ်ခိအတၢ်ဆိၣ်ဂ့ၤဆိၣ်ဝါ, တၢ်သူၣ်မံသးမုာ်လၢပတၢ်အိၣ်မူပူၤ, ဒ်သိးပကလဲၤခီဖျိမုၢ်နံၤခါဆူညါသ့ၣ်တဖၣ်န့ၣ်လီၤ. ဖဲပဂံၢ်စံးဘၣ်စၢ်အခါန့ၣ် ပဃ့တၢ်လၢယွၤ, ယွၤကဟ့ၣ်စိဟ့ၣ်ကမီၤပှၤ, ယွၤကဟ့ၣ်ပှၤတၢ်ဂံၢ်တၢ်ဘါအလၢပှဲၤ, ဒ်သိးပကလဲၤခီဖျိကွၢ်ဆၢၣ်မဲာ်က့ၤ တၢ်နးတၢ်ဖှီၣ်, တၢ်သံတၢ်ပှၢ်, တၢ်ကီတၢ်ခဲလၢကဟဲဘၣ်သဂၢၢ်ပှၤလၢပတၢ်အိၣ်မူပူၤသ့ၣ်တဖၣ်န့ၣ်လီၤ. တနံၤညါအံၤ အဲၣ်ဒိးကျၢၢ်တံၢ်သးလံာ်စီဆှံလၢ အဲၣ်ဒိးဖးသးအီၤ လၢပလဲၤတၢ်ဒီးကစၢ်ယွၤ, ယွၤကစီၤခီပှၤ, ယွၤကဆိၣ်ဂ့ၤပှၤဒ်လဲၣ်. ပထံၣ်န့ၢ်အီၤလၢအဝဲန့ၣ် လံာ်ယၡါယၤ 40 အဆၢဖိ 29 ဒီး 31 လီၤ. ပှၤလၢအလီၤဘှါန့ၣ် ယွၤဟ့ၣ်ဝဲလၢအဂံၢ်အဘါလီၤ. ဒီးပှၤလၢအဂံၢ်အဘါတအိၣ်ဘၣ်န့ၣ် ဒုးဆူၣ်ထီၣ်ဝဲအဂံၢ်အဘါလီၤ. ဒီးပှၤဖိသၣ်ခွါန့ၣ် ကလီၤဘှါ, ဒီးတၢ်ကဘှံးအသး, ဒီးပှၤဃုထၢဖိန့ၣ် အဂံၢ်အဘါကစၢ်လီၤ, ကစၢ်လီၤဝဲလီၤ. မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ်လီၤ. ကယူၤထီၣ်အဒံးစ့ဒ်လ့ၣ်ဧိၤတြၤဧိၤအသိး, ကဃ့ၢ်ဝဲဒီးတၢ်တဘှံးဘၣ်အသးဘၣ်, ဒီးကလဲၤတၢ်ဒီးတလီၤဘှံးလီၤတီၤဘၣ်လီၤ. ယၡါယၤ 40 ဆၢဖိ 29 တုၤလၢ 31. အခီပညီတနွံညါအံၤတၢ်မၤလိ ပမ့ၢ်ကျၢၢ်တံၢ်ကဒါက့ၤန့ၣ် ယွၤမ့ၢ်ပှၤလၢအအဲၣ်ပှၤ, အသးကညီၤပှၤ, အပျၢ်ပတၢ်ကမၣ်, အဝဲယွၤမ့ၢ်ပှၤလၢအအိၣ်ဒီးပှၤလီၤ. With Jesus, our past has been redeemed. ဖဲပအိၣ်ဒီးယ့ၣ်ၡူးအခါန့ၣ် ပတၢ်အိၣ်မူလၢအပူၤကွံာ်န့ၣ် ယ့ၣ်ၡူးအုၣ်ခီၣ်က့ၤပှၤလၢကရၤနံၤ လၢလၢပှဲၤပှဲၤဝံၤလံလီၤ. With Jesus, our present makes sense. ခီဖျိလၢပလဲၤတၢ်ဒီးယ့ၣ်ၡူး ပအိၣ်မူဒီးယ့ၣ်ၡူးအဃိန့ၣ် မုၢ်မဆါတနံၤညါအံၤ ပတၢ်အိၣ်မူသ့ၣ်တဖၣ်န့ၣ် အိၣ်ဒၣ်ဒီးအလုၢ်အပှ့ၤ အဘျုးအဖှိၣ်အိၣ်ဒၣ်လၢလၢလီၢ်လီၢ်လီၤ. With Jesus, our future is secure. ခီဖျိလၢယ့ၣ်ၡူးအဃိန့ၣ် ပတၢ်အိၣ်မူခါဆူညါ ပကဘၣ်ကိၢ်ဘၣ်ဂီၤအလီၢ်တအိၣ်နီတမံၤဘၣ်. အိၣ်ဒၣ်ဒီးတၢ်မူထူယိာ်အတၢ်အုၣ်ကီၤလၢလၢလီၢ်လီၢ်န့ၣ်လီၤ. တနံၤညါအံၤ မ်ပၢ်ကစၢ်ယွၤ ဟဲကစီၤန့ၢ်က့ၤ ဒီပုၢ်ဝဲၢ်မိၢ်ပၢ်ကိးဂၤဒဲး တၢ်သူၣ်ဖှံသးညီ တၢ်သူၣ်မံသးမုာ် တၢ်မုၢ်လၢ်လၢသုပူၤကိးဂၤဒဲး, မ်ယွၤဆိၣ်ဂ့ၤက့ၤ ကညီမူဖိကိးဂၤဒဲး, မ်ယွၤဟ့ၣ်က့ၤဝဲဒၣ် တၢ်မုာ်တၢ်ခုၣ်လၢပပှၤကညီကီၢ် လၢကီၢ်ပယီၤကိးဂၤဒဲး. May God bless our Karen people and the people of Burma. Thank you so very much. God bless you. စံးဘျုးဘၣ်သရၣ်မူသးဘိဒိၣ်မးလၢ ရှင်းပြဝဲ Thursday ဒီး Friday lesson အဃိန့ၣ်လီၤ. ယနာ်ယဲလၢကဲဘျုးလၢနသုဂီၢ်စ့ၢ်ကီးန့ၣ်လီၤ. ခဲခဲအံၤန့ၣ် ပတၢ်မၤလိလၢကတၢၢ်လံ. လၢတၢ်န့ၣ်အဃိန့ၣ် ယအဲၣ်ဒိးစံးဘျုးဘၣ် သရၣ်သမါကိးနီၢ်ဂၤဒဲး, သရၣ်စိစိလၢ USA, သရၣ်ဘုဘုလၢ USA, ဒီးသရၣ်မူသးဘိလၢ USA, ယဲဒၣ်ယအိၣ်လၢ Sydney မ့ၢ်နီၤ, Australia. ယွၤဆိၣ်ဂ့ၤဘၣ်နသုကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုး.